ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနံၤညါအံၤ 30 12 2023 နီၤ တၢ်ကစီၣ်သ့ၣ်တဖၣ်အံၤဒီး ယဟံးန့ၢ်တဘျုးခါညါ အိၣ်ဝဲဒၣ်လွံၢ်ခါယဲၢ်ခါနီၤ. ခဲလၢာ်န့ၣ် ယဟံးန့ၢ်ဝဲဒၣ်လၢ အဝဲ X အပူၤန့ၣ်လီၤ. ကဲ လဲၤဆိလၢတၢ်ကစီၣ်တိခိၣ်တခါနီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Radio Geno အဝဲကွဲးလီၤဝဲဒၣ်ဖဲအပူၤကွံာ်ခံနၣ်ရံၣ်န့ၣ်လီၤ. အဝဲကွဲးဝဲဒၣ်ဒ်အံၤ ခါခါအံၤ တၢ်အိၣ်သးလၢအံၣ်တလံၤအကီၢ်ပူၤန့ၣ်နီၤ တၢ်ကီတၢ်ခဲပှၤလၢအဟဲသုးလီၢ်သုးကျဲသ့ၣ်တဖၣ်န့ၣ် တၢ် control ဝဲဒၣ်တန့ၢ်လၢၤဘၣ်. ဘၣ်မနုၤအဃိသတးလဲၣ်နီၤ ပှၤကွဲးလီၤတၢ်တဲဝဲဒၣ်ဖဲအပူၤကွံာ်တစှၤနၣ်ရံၣ်ဘၣ် အဆၢကတီၢ်အံၤန့ၣ်နီၤ ပှၤဟဲသုးလီၢ်သုးကျဲလၢအကမၣ်တၢ်သိၣ်တၢ်သီသ့ၣ်တဖၣ်အနီၣ်ဂံၢ်ကအိၣ်အဂၤ 1200 ဟဲဒီးဝဲဒၣ်ချံ 35 ဘ့ၣ်နီၤ. ဒီးပှၤ 1200 ဒီးချံ 35 ဘ့ၣ်အံၤန့ၣ် ဟဲဝဲဒၣ်လၢကီၢ်တဘ့ၣ် ပကိးဝဲဒၣ်အမံၤလၢ Tunisia နီၤ မ့ၢ်စ့ၢ်ကီးဝဲဒၣ်ကီၢ်တဘ့ၣ်လၢအကဲပှၤ Muslim ဖိနီၤ အထံအကီၢ် အဃိသတးဒီးန့ၣ် ဟးထီၣ်ဝဲဒၣ်လၢ Tunisia ဒီးဟဲတုၤဝဲဒၣ်လၢ Italy အကီၢ်ဝ့ၢ်ကိးဝဲဒၣ်လၢ Lampedusa နီၤ ဟဲတုၤဝဲဒၣ် အဃိသတးဒီးန့ၣ် ပှၤကွဲးတၢ်တဂၤတဲဝဲနီၤ အဝဲအိၣ်ဒီးတၢ်ဘၣ်ယိၣ်ဘၣ်ဘီ ဘၣ်မနုၤအဃိသတးလဲၣ် တဲဝဲဒၣ်ပှၤ 1200 အံၤန့ၣ်နီၤ မ့ၢ်ပှၤ Muslim ဖိ ဝံၤဘျီန့ၣ် ဘၣ်တဘၣ်နီၤ လၢပှၤ 1200 အကျါအံၤန့ၣ် ကပာ်ဃုာ်ဒီး ပှၤလၢကူၣ်ထီၣ်တၢ်အၢတၢ်သီသ့ၣ်တဖၣ် ကပာ်ဘၣ်ဖုးလၢပှၤကျါ အဃိသတးဒီးန့ၣ် တဲဝဲပကဘၣ်ပတုာ်ကွံာ် တၢ်ဟဲနုာ်လီၤကမၣ်တၢ်သိၣ်တၢ်သီဒ်အံၤသ့ၣ်တဖၣ် လၢအဆိအချ့တက့ၢ်. ဒီး video ပူၤလၢယထံၣ်ဘၣ်န့ၣ်ဒီး အဝဲထံၣ်ဘၣ် ချံန့ၣ် အိၣ်ဝဲဒၣ်တဘျုးမျိုးညါ 35 ဘ့ၣ်လၢပှၤသုးလီၢ်သုးကျဲသ့ၣ်တဖၣ်ဟဲအိၣ်ဝဲဒၣ်အံၤန့ၣ် အဃိသတးဒီးချံဘၣ်တဘ့ၣ်ဘ့ၣ်န့ၣ်ဒီး ခံကထၢအိၣ် ဘၣ်တဘ့ၣ်ဘ့ၣ်န့ၣ်ဒီးကဲချံ မၤညၣ်နီၤ လၢအိၣ်ဒီးအစဲးဖိတဖျၢၣ်နီၤ ချံကိးဘ့ၣ်ဒဲးအပူၤန့ၣ် ပှၤဒိးဝဲဒၣ်ကတံၤကနိၣ်ပှဲၤထးကလး ကိးဘ့ၣ်ဒဲးန့ၣ်လီၤ. ဒီးလၢတၢ်ဂီၤမူပူၤန့ၣ် ယထံၣ်ဘၣ်လၢ ပှၤလၢအဟဲသ့ၣ်တဖၣ်အံၤန့ၣ် ဟဲတုၤလၢကၢၢ်နံၤန့ၣ် မၤသးဒ်သိးဒီး ပှၤလဲၤအိၣ်ခိးတူၢ်လိာ်အီၤအိၣ်စ့ၢ်ကီးဝဲဒၣ်တဒူၣ်န့ၣ်လီၤ. အဃိသတးဒီးန့ၣ် ယဆိကမိၣ်သးပှၤသ့ၣ်တဖၣ်အံၤ အဘူးအတံၢ်အဆွေအမျိုး အတမူတကိး မ့တမ့ၢ်ဘၣ်ခီန့ၣ်ဒီး မ့ၢ်ဟဲလၢတၢ်ဘူၣ်တၢ်ဘါအမံၤဒီး တၢ်ဘူၣ်တၢ်ဘါအခၢၣ်စးအခိၣ်နၢ်သ့ၣ်တဖၣ် ကလဲၤအိၣ်ခိးတူၢ်လိာ်အသုဝဲသ့ၣ်တဖၣ် လၢအတၢ်ဟဲတဘျီညါအံၤန့ၣ်လီၤ. အဝဲအံၤန့ၣ် တၢ်ကဲထီၣ်ဝဲဒၣ်အသးလၢအံၣ်တလံၤအကီၢ်တဲဝဲဒၣ် ပ control ပှၤဟဲနုာ်လီၤသ့ၣ်တဖၣ်လၢအကမၣ်တၢ်သိၣ်တၢ်သီအံၤန့ၣ် ပ control အီၤတန့ၢ်လၢၤဘၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး ယဟံးန့ၢ်ကဒီးဝဲဒၣ်လၢ Radio Geno အံၤလီၤ. ကွဲးလီၤဝဲဒၣ်လၢအပူၤကွံာ် 13 နၣ်ရံၣ် တၢ်ဂ့ၢ်တၢ်ကျိၤကဲထီၣ်သးန့ၣ် တလီၤဆီလိာ်သးဒီးအံၣ်တလံၤအကီၢ်ဘၣ်. တၢ်တဝီညါအံၤန့ၣ် လၢ Germany အကီၢ် အဝဲကွဲးဝဲဒၣ်ဒ်အံၤ, ပှၤ Germany လၢအဲၣ်ထံအဲၣ်ကီၢ်အဲၣ်ကလုာ်သ့ၣ်တဖၣ် အသုဝဲပာ်ဖှိၣ်ထီၣ်အသး စံၣ်လီၤဝဲဒၣ်လၢကျဲမုၢ်ခိၣ်, ပာ်ဖှိၣ်ထီၣ်အသးဝံၤဘျီန့ၣ်ဒီး ထီဒါတြီဝဲဒၣ်ပှၤလၢအဟဲဝဲနုာ်ဆူ Germany အကီၢ် လၢအကမၣ်တၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. ဘၣ်မနုၤအဃိသတးလဲၣ်, အဝဲအဲၣ်ဒိးတဲဝဲဒၣ်ခါခါအံၤ, ပှၤလၢအဟဲဝဲနုာ်ဃီ ကမၣ်တၢ်သိၣ်တၢ်သီသ့ၣ်တဖၣ်န့ၣ်, ပှၤလူၤဃုဖီၣ်လူၤဃုစၢၤအီၤ တန့ၢ်ခဲလၢာ်ဘၣ်. ယိၤတဲဝဲဒၣ် ไม่มีการควบคุมอย่างเด็ดขาด တခါဒံးက့ၤ, ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် မၤမူဒါတတဲာ်တဖျုဘၣ်. အဃိသတးဒီး တၢ်ကဆူးတၢ်ကတ့ၤတၢ်လီၤဟိအိၣ်ထီၣ်ဝဲဒၣ်လၢပှၤသ့ၣ်တဖၣ်အံၤ ဟဲဝဲနုာ်ဃီၤဝဲဒၣ် အါအါဂီၢ်ဂီၢ်လၢကျဲအါဘိန့ၣ်လီၤ. ဒီးလၢ video ပူၤန့ၣ် ယထံၣ်ဘၣ်ပှၤလၢအဟဲပာ်ဖျါထီၣ်သးနီၤ ပှၤ Germany သ့ၣ်တဖၣ်အံၤ အိၣ်ဝဲဒၣ်ပှၤအါကလုာ်နီၤ အါပတီၢ်နီၤ ပှၤဖံးတၢ်မၤတၢ်အါပတီၢ် ဟဲပာ်ဖှိၣ်ထီၣ်သး ဝံၤဘျီန့ၣ်ဒီး ပှၤသးစၢ်အိၣ် ပှၤသးပှၢ်အိၣ် ပိာ်မုၣ်အိၣ် ပိာ်ခွါအိၣ် အသုဝဲသ့ၣ်တဖၣ်န့ၣ် ဟဲပာ်ဖျါထီၣ်သး ဒီးထီဒါဝဲဒၣ် ပှၤဟဲနုာ်လီၤဆူထံလီၢ်ကီၢ်ပူၤလၢအသုဝဲသ့ၣ်တဖၣ်အိၣ်လၢအကမၣ်တၢ်သိၣ်တၢ်သီန့ၣ်လီၤ. ကၠီဃုာ်စ့ၢ်ကီးဝဲဒၣ်ဒီးလံာ်မဲာ်ဖျၢၣ် ဘၣ်ဆၣ်သနာ်က့လံာ်မဲာ်ဖျၢၣ်သ့ၣ်တဖၣ်န့ၣ်ဒီး မၤဝဲဒၣ်လၢ Germany ကျိာ်ဘီ ယတဲပၠးသုတဘၣ်ဘၣ်. Germany န့ၣ်တဲတဂ့ၤ, English ကျိာ်မးန့ၣ် နးတချုး. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်ကဲထီၣ်ဝဲဒၣ်အသး လၢကီၢ်မုၢ်နုာ် လၢ Italy ဒီးလၢ Germany အကီၢ်န့ၣ်လီၤ. ကဲ ဆူမဲာ်ညါတခါ ယဟံးန့ၢ်ဝဲဒၣ်ပှၤသူ X အမံၤလၢ Visegrad 24 ကွဲးလီၤဝဲဒၣ်ဖဲအပူၤကွံာ် 3 နၣ်ရံၣ်အံၤလီၤ. အဝဲကွဲးဝဲဒၣ်ဒ်အံၤ တဲဝဲဒၣ်ဖဲမနၤ တၢ်ကဲထီၣ်ဝဲဒၣ်အသးလၢ တၢ်လီၢ်တတီၤကိးဝဲဒၣ်မံၤလၢ Dagestan, တၢ်လၢ Dagestan န့ၣ် အဝဲမ့ၢ်ဝဲတၢ်လီၢ်တတီၤ လၢအိၣ်ဝဲဒၣ်လၢ Russia အတၢ်ပၢဖီလာ်အပူၤ, ဒီး Dagestan အတၢ်လီၢ်အံၤန့ၣ် မ့ၢ်ဝဲဒၣ်တၢ်လီၢ်တတီၤ လၢပှၤကမျၢၢ်ဖဲန့ၣ်သ့ၣ်တဖၣ် မ့ၢ်ပှၤဘါကီၤလၤအတၢ်ဘါန့ၣ်လီၤ. အဃိသတးဒီးဖဲမနၤန့ၣ် ပထံၣ်ဘၣ်လၢ video ပူၤန့ၣ် ပှၤကမျၢၢ် ပှၤ Dagestan သ့ၣ်တဖၣ်န့ၣ် ပာ်ဖှိၣ်ထီၣ်သးအဂၤတဘျုးကယၤညါ လဲၤဝဲနုာ်ဝဲဒၣ်လၢကဘီယူၤပျီအပူၤ, ဝံၤဘျီန့ၣ်ဒီးသ့ၣ်ညါဝဲဒၣ် တဲဝဲဒၣ်လၢကဘီယူၤတဘ့ၣ်န့ၣ် အိၣ်ဟးထီၣ်ဝဲဒၣ်လၢအံၣ်စရ့လးအကီၢ် လၢဝ့ၢ်န့ၣ် Tel Aviv အဃိသတးဒီး ပှၤသ့ၣ်တဖၣ်အံၤန့ၣ် လဲၤဝဲနုာ်ဝဲဒၣ် အတၢ်တိာ်ပာ်န့ၣ် ယဆိကမိၣ်သးလၢဒွးဝဲဒၣ် ကဘီယူၤဝဲအံၤပူၤ ဟးထီၣ်လၢ Tel Aviv လၢအံၣ်စရ့လးအကီၢ်ဒုးလီၤတံၢ်လီၤ. ပှၤအံၣ်စရ့လးကဘၣ်အိၣ်လၢကဘီယူၤပူၤ အဝဲတယာ်ဝဲဒၣ်ဒ်န့ၣ် အဃိသတးဒီးန့ၣ် ပှၤ Dagestan ဖိသ့ၣ်တဖၣ်အံၤန့ၣ်ဒီး ဖဲအသုဝဲ လဲၤဝဲနုာ်ဝဲဒၣ်လၢကဘီယူၤပျီ အဆၢကတီၢ်ခါန့ၣ် ကိးပသူထီၣ်ဝဲဒၣ် Allah Akbar, Allah Akbar လဲၤလူၤ ဒီးဟးဃုဝဲဒၣ်ပှၤလၢအအိၣ်လၢကဘီယူၤပူၤ လၢအမ့ၢ်ပှၤအံၣ်စရ့လးဖိသ့ၣ်တဖၣ်န့ၣ် ဒ်သိးဒီးကမၤဒၢၣ်ဒီးကဖီၣ်ဒီးကယီၢ်တံၢ်ဝဲဒၣ်အဂီၢ်န့ၣ်လီၤ. အဃိသတးဒီးတၢ်ကဲထီၣ်သးန့ၣ် တဲဝဲပှၤဘံဘူစၢၤသၢမး တကုၢ်ကဘီယူၤပျီသီတနၤကျၢၤ အဃိသတးဒီးအပတီၢ်တုၤလၢပှၤနီၣ်ကဘီယူၤတဘ့ၣ်ဃီ လၢအအိၣ်ဟဲလၢ Tel Aviv ဟဲကၠီၣ်လီၤဝဲဒၣ်ဖဲ Dagestan န့ၣ် ပှၤနီၣ်ကဘီယူၤတြီဝဲဒၣ်ပှၤအိၣ်လၢကဘီယူၤပူၤသ့ၣ်တဖၣ် ဟးထီၣ်နီတဂၤတဂ့ၤ တဲဝဲဒၣ်. နမ့ၢ်ဟးထီၣ်ဒုးတကဲထီၣ်တၢ်မၤဘၣ်တၢ်တခါအံၤ ထဲန့ၣ်န့ၣ်တကးဒံးဘၣ် ပှၤကွဲးတၢ် Visegrad 24 ကွဲးဝဲဒၣ် အသုဝဲသ့ၣ်တဖၣ်န့ၣ် ဟဲဃုပှၤအံၣ်စရ့လးဖိ ဒ်သိးဒီးကမၤဒၢၣ်ဝဲဒၣ်အဂီၢ်ထဲန့ၣ်တကးဘၣ် အတၢ်တိာ်ပာ်လၢအဂၤအိၣ်တခါဒ်တဲဝဲ. ဘၣ်မနုၤအဃိသတးလဲၣ် အတၢ်တိာ်ပာ်လၢအဂၤတခါန့ၣ် မ့ၢ်ဝဲ ဟဲ ဒီးလူၤမုၢ်ဂ့ၢ်ဝဲဒၣ်တၢ်လၢ ဆဲလၢပှၤဆါတၢ်လၢကဘီယူၤပူၤသ့ၣ်တဖၣ်န့ၣ် မ့ၢ်ပှၤသံဧါ မ့ၢ်ပှၤမီဧါ မ့ၢ်ပှၤ မတၤဒုလဲၣ်သ့ၣ်ညါဘၣ် ဒီဒူၣ်ဒီထၢဆဲတၢ်ဘျုးဖျၢၣ်ပူၤတဲဝဲဒၣ် လၢအဆါတၢ်လၢကဘီယူၤပျီန့ၣ် ပှၤသ့ၣ်တဖၣ်လူၤမုၢ်ဂ့ၢ်ဝဲဒၣ်ထံၣ်န့ၣ် တၢ်ဖိတၢ်လံၤလီၤမုၢ်လီၤတဲာ်သဲၣ်မုၢ်သဲၣ်ဖးကယၢ်ပာ်ကလာ်န့ၣ်လီၤ တဲဝဲဒၣ်ဒ်န့ၣ်. အဃိသတးဒီးအဝဲန့ၣ် တၢ်ဂ့ၢ်ကဲထီၣ်သးဖဲမနၤန့ၣ် ပှၤတၢ်ဂ့ၢ်ဖးဒိၣ်ညါ တၢ်တခါအံၤန့ၣ် အဃိသတးဒီးန့ၣ်ဒီး ဒုးသ့ၣ်ညါက့ၤပှၤလၢပှၤဘါကီၤလၤကဒဲကဒဲသ့ၣ်တဖၣ်အသုဝဲဃူမး အိၣ်နာ်က့လၢ Dagestan န့ၣ် တဘၣ်ဃူတဘၣ်ဃးလိာ်သးဒီး အဝဲဒၣ်အံၣ်စရ့လးအကီၢ်တဘၣ်ဃးလိာ်သးဒီး Palestine နီတမံၤဘၣ်. ဟဲသးခီဖျိလၢသုဝဲသ့ၣ်တဖၣ်တၢ်စူၢ်တၢ်နာ်တမံၤဃီ တၢ်စူၢ်တၢ်နာ်ဒ်သိးသိးအဃိသတးဒီးန့ၣ် ပာ်ဖျါထီၣ်အသူၣ်တဖျၢၣ်ဃီအသးတဖျၢၣ်ဃီန့ၣ်လီၤ. အနီၢ်ကီၢ်န့ၣ် မ့ၢ်သ့န့ၣ် အသုဝဲ မ့ၢ်ကွၢ်ခိၣ်ခံကဒါက့ၤဝဲဒၣ်လၢအဂၤတကပၤဒီးန့ၣ် မတၤမ့ၢ်ပှၤလၢအစးထီၣ်ဆိတၢ်လဲၣ်န့ၣ် တၢ်တခါန့ၣ် တကွၢ်ဝဲဒၣ်ဘၣ်နီၤ. ကဲ အဝဲန့ၣ် Visegrad တၢ်ကစီၣ်တိခိၣ်တခါ, Visegrad တၢ်ကစီၣ်ခံခါတခါန့ၣ် ကွဲးဝဲဒၣ်ဖဲအပူၤကွံာ် 5 နၣ်ရံၣ်အံၤလီၤ. အကွဲးဝဲဒၣ် အဝဲ Spain အပဒိၣ်တဂၤကိးဝဲဒၣ်အမံၤလၢ Ione Belarra အဝဲကဲဝဲဒၣ် တၢ်ခွဲးတၢ်ယာ် ပှၤကမျၢၢ်တၢ်ခွဲးတၢ်ယာ် အဝဲၤကျိၤခိၣ် အဝဲ မ့ၢ်စ့ၢ်ကီးဝဲဒၣ် party တခါကိးဝဲဒၣ်အမံၤလၢ Podemos party အခိၣ် တၢ်ပိာ်မုၣ်အဝဲဒၣ် Ione Belarra တဂၤအံၤန့ၣ် အဝဲဒၣ်ဃ့ထီၣ်ဝဲဒၣ် ဃ့ထီၣ်ဝဲဒၣ်ဒ်လဲၣ်န့ၣ် ဃ့ထီၣ်ဝဲဒၣ်မ်ဟီၣ်ခိၣ်ဒီဖျၢၣ်အပၢၤကီၢ် မ်ကဖီၣ်ဝဲဒၣ်အံၣ်စရ့လးအကီၢ်ခိၣ် Benjamin Netanyahu အံၤတက့ၢ် တဲဝဲ ဖီၣ် ဒီးလဲၤဆှၢအီၤလၢ အဝဲ Hague အဝ့ၢ်တက့ၢ် တဲဝဲဒၣ်ဒ်သိးဒီးကလဲၤထီၣ်ဝဲဒၣ်လၢ ICC, ICJ အရူန့ၣ် ဒ်သိးဒီးကဘၣ်တၢ်လိာ်ဘၢလိာ်ကွီအီၤ လၢအဝဲမၤသံလ့ၤတုၤလ့ၤတီၤဝဲဒၣ် ပှၤကါစၢ်ဖိသ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်န့ၣ်, ဒီးပထံၣ်ဘၣ်လၢတၢ်ဂီၤမူပူၤန့ၣ်ဒီး ယဒိၣ်မုၢ်ပှၢ်အံၤအိၣ်န့ၣ် ဘါလရၤတဂၤအံၤန့ၣ် တဲတၢ်န့ၣ်ဒုးတထီဘၣ် 18 စဲးကး ဘၣ်ဆၣ်နာ်က့ဒီး တပျ့ၤဝဲဒၣ်လၢ Spain အကျိာ်ဘျီတၢ်ဘျီၣ်ဆွံကလးလၢခီကနၣ်တသ့ဘၣ်, ကနၣ်သ့ဝဲတဖျၢၣ်လၢယၢၤထီၣ်ဝဲဒၣ် Netanyahu အမံၤန့ၣ်လီၤ. အဃိသတးဒီးန့ၣ်ဒီး ဒ်သိးဒီးယတဲဖဲအပူၤကွံာ်ဖဲမုၢ်ကၢၢ်န့ၣ် အနီၢ်ကီၢ်န့ၣ် ကြၢးဘၣ်လၢအဝဲကဘၣ်ကွၢ်ကဒါက့ၤတၢ်ကဲထီၣ်ဆိအသးခီ မတၤတဂၤလဲၣ် မ့ၢ်ပှၤလၢအစးထီၣ်ဆိတၢ်လၢတၢ်တဘျီညါအံၤ, အခီပညီ ပဟ့ၣ်တၢ်အဒိ Hamas မ့ၢ်တဟူးထီၣ်ဖဲ လါထီၣ်နွံသီဘၣ်န့ၣ် ယဆိကမိၣ်သးလၢတၢ်တမၤအသးဒ်အံၤဘၣ်, နၤအိၣ်ယၤအိၣ်န့ၣ်ဝံၤလီၤ. ဒ်သိးဒီးတၢ်ဒုးတၢ်ယၤတၢ်မၤသံလ့ၤတုၤလ့ၤတီၤဒ်အံၤ သုတကဲထီၣ်တဂ့ၤန့ၣ်, အနီၢ်ကီၢ်န့ၣ် ကြၢးဘၣ်လၢအဝဲကဘၣ်လဲၤပာ်ဒ့ၣ်ပာ်ကမၣ်ဆိလၢ Hamas ဝံၤမး, မ့ၢ်အဲၣ်ဒိးပာ်ဒ့ၣ်ပာ်ကမၣ်က့ၤလၢ Netanyahu ဒီး ပာ်ဒ့ၣ်ပာ်ကမၣ်က့ၤအီၤ, ဘၣ်ဆၣ်နာ်က့ပှၤအတၢ်တခါအံၤန့ၣ်ဒုး အတဲတၢ်ပတီၢ်လွဲၤဖးထီညါ, တဲဝဲဒၣ်နကဘၣ်ဖီၣ်ပှၤဝဲအံၤန့ၣ် ဖီၣ် ဒီးဆှၢလၢအီၤလၢဟီၣ်ခိၣ်ဒီဖျၢၣ်အကွီတက့ၢ်. အတၢ်ကမၣ်န့ၣ်မ့ၢ်ဝဲဒၣ် တၢ်မၤသံလ့ၤတုၤလ့ၤတီၤ ပှၤ Palestine ပှၤကါစၢ်ဖိသ့ၣ်တဖၣ်န့ၣ်လီၤ. အဝဲန့ၣ် Spain အပဒိၣ် ဖးဒိၣ်တဂၤ အတၢ်ကတိၤန့ၣ်လီၤ. ကဲ, တၢ်ကစီၣ်ဆူမဲာ်ညါတခါ ယလဲၤဟံးန့ၢ်ဝဲဒၣ်လၢ The Irrawaddy လၢကီၤလၤဝါအကျိာ် ကွဲးလီၤဝဲဒၣ်ဖဲအပူၤကွံာ်တနၣ်ရံၣ်အံၤလီၤ. အဝဲကွဲးဝဲဒၣ်တၢ်ဂ့ၢ်ကဲထီၣ်သးလၢကီၢ်ပယီၤတစဲးဖိ တဲဝဲဒၣ် တိၤသ့ၣ်တဘိ ကိးဝဲဒၣ်အမံၤလၢ အူဘ့ၣ်အတိၤ အိၣ်ဝဲဒၣ်လၢဝ့ၢ်အမရပူရ တဲဝဲဒၣ် လၢမါဒလ့အတၢ်ပၢပူၤ တဲဝဲတိၤတဘိအံၤန့ၣ် မ့ၢ်တိၤသ့ၣ်လီၢ်လံၤဖီဃး ဒီးမ့ၢ်စ့ၢ်ကီးဝဲဒၣ်တိၤသ့ၣ်လၢအထီကတၢၢ်လၢဟီၣ်ခိၣ်ချၢတဘိ တဲဝဲဒၣ်ဒ်န့ၣ်. တဲဝဲတိၤတဘိအံၤန့ၣ် ဖဲမဟါ Sunday တနံၤန့ၣ်ဒီး လိၤလီၤဝဲဒၣ်အသးဒီး ပှၤဘၣ်သီခါအမုၢ်နံၤဒိၣ် လီၤဂာ်ဘၣ်ယၤလၢဝီထွဲး ယိၤကိးဝဲဒၣ် ออกพรรษา ဝီထွဲးန့ၣ်ဒီး ခီပညီကဲဝဲဒၣ်မုၢ်နံၤဖးဒိၣ်တနံၤ လၢပှၤဘၣ်သီခါဖိသ့ၣ်တဖၣ်အဂီၢ်. အဃိသတးန့ၣ်ဒီး တဲဝဲလၢတိၤတဘိန့ၣ် အမဲာ်ညါန့ၣ်အိၣ်စ့ၢ်ကီးဒီး အဝဲဒၣ်တၢ်ဘူၣ်တၢ်ဘါအလီၢ် အဃိသတးဒီး တဲဝဲပှၤလဲၤတပျ့ၤဝဲဒၣ်ထံၣ်န့ၣ် ဂီၢ်မုၢ်ဂီၢ်ပၤကလာ်တဲဝဲ လၢတိၤတဘိန့ၣ်အဖီခိၣ်. အဃိသတးဒီးန့ၣ် တဲဝဲဒၣ်လၢတၢ်တတီၤသူၣ်ပာ်သးဘၣ်ပူၤဒီးတိၤတဘိပကါတိၤလီၤဝဲဒၣ်ထံၣ် ငွ့လီၤဝဲဒၣ်လၢထံကျါ ပှၤလၢအလဲၤဒ်မ့ၢ်ပှၤဘၣ်သီခါမး လီၤတဲာ်လၢထံကျါမး ကဲထီၣ်က့ၤလၢပှၤယူၤထံဂီၢ် တမ့ၢ်ယူၤထံလၢခရံာ်ဖိဘၣ် နဘၣ်ကၠီၣ်ဒီးထံဒီးနဘၣ်ယူၤက့ၤဝဲထံန့ၣ် အဃိသတးဒီးတိၤကါဘျီဒီး လီၤတဲာ်ဝဲဒၣ်လၢထံကျါန့ၣ် တဲဝဲဂ့ၤကလာ် ပှၤလၢအလီၤတဲာ်သ့ၣ်တဖၣ်ဒီးဘၣ်ဒိဘၣ်ထံး နးနးကျံၤကျံၤဒုးတအိၣ်က့ဘၣ် အိၣ်ဒၣ်တၢ်လၢဖုးသံပျီၢ်ဂီၤ ဖုကဝဲပျီၢ်ကဒီးတၢ်လီၤ. အဃိသတးဒီးန့ၣ်ဒီး ယကွၢ်ဘၣ်လၢတၢ်ဂီၤပူၤလၢအဝဲ Irrawaddy post လီၤဝဲဒၣ်န့ၣ် ထံၣ်ဘၣ်ဝဲဒၣ်အပိာ်မုၣ်ဒီးအပိာ်ခွါလီၤတဲာ်ဝဲဒၣ်လၢထံကျါကအိၣ် အဂၤ 20 ဘျဲၣ်ဘျဲၣ် 30 ညါ လီၤတဲာ်ဝဲဒၣ်လၢထံကျါန့ၣ်လီၤ. အဃိသတးဒီးအဝဲန့ၣ်ဒီး မ့ၢ်ဝဲဒၣ်တၢ်ဂ့ၢ်လၢအကဲထီၣ်ဝဲဒၣ်သး လၢကီၢ်ပယီၤပူၤတခါ အဃိသတးဒီးတိၤတဘိန့ၣ် လီၤဂာ်ဘၣ်ယၤလၢဘၣ်တၢ်ပံးဃာ်ဝဲဒၣ်လံ တၢ်ကဘီဂ့ၤထီၣ်က့ၤဝဲ ဘၣ်မနုၤအဃိသတးလဲၣ် မ့ၢ်တိၤလၢအမံၤဟူတဘိ ပှၤလၢအမ့ၢ်လဲၤဘၣ်လၢကီၢ်ပယီၤပူၤ အါတက့ၢ်လၢ ကလဲၤဟးဖဲတိၤတဘိအံၤ ဒီးလဲၤဒိတၢ်ဂီၤ ဘၣ်မနုၤအဃိသတးလဲၣ် မ့ၢ်တိၤလၢအမံၤဒိၣ်အဃိသတးဒီး ပှၤလဲၤမ့ၢ်တုၤ ပှၤဘၣ်သးလဲၤဒိတွဲတၢ်ဂီၤဒီးတိၤအဝဲအံၤစ့ၢ်ကီးန့ၣ်လီၤ. အဝဲန့ၣ် Irrawaddy ပာ်ဖျါထီၣ်ဝဲဒၣ်န့ၣ်လီၤ. ကဲ လၢအကတၢၢ်တခါ တၢ်ကစီၣ်လၢအကတၢၢ်တခါန့ၣ် ယဟံးန့ၢ်ဝဲဒၣ်လၢ စုမ်ယိင် at ထုံလဝ့ဒၢ X အပူၤသူဝဲဒၣ်အမံၤဒ်န့ၣ် ကွဲးလီၤဝဲဒၣ်ဖဲအပူၤကွံာ်တနၣ်ရံၣ်စ့ၢ်ကီး ကွဲးလီၤဝဲဒၣ်ပှၤလၢအပာ်ဖျါထီၣ်တၢ်ကစီၣ်န့ၣ် မ့ၢ်ဝဲဒၣ် ဝဲဒၣ် ကီၢ်ခိၣ် Netanyahu အ office ပှၤကတိၤတၢ်ပၢ အဝဲစံးဝဲဒၣ်ဒ်အံၤ လၢယိၤကျိာ်တဲဝဲ เราต้องเปลี่ยนแปลงกาซา เราจะไม่กลับไปเหมือนวันที่ 7 တဲဝဲဒၣ်လၢပကဘၣ်ဆီတလဲကွံာ်ကါစၢ် ပတဘၣ်သးဟ့ၣ်တၢ်ကဲထီၣ်သး ဒ်အပူၤကွံာ်လါထီၣ် 7 သီန့ၣ်လၢၤဘၣ်. အဝဲတဲဝဲဒၣ်ဒ်န့ၣ် ဒီးလါထီၣ် 7 သီဒ်သိးပသ့ၣ်ညါအသိးလီၤ. မ့ၢ်ဝဲဒၣ်မုၢ်တနံၤလၢ Hamas သ့ၣ်တဖၣ် နုာ်လီၤဒီးခးဝဲဒၣ် အံၣ်စရ့လး မၤဝဲဒၣ်အတၢ်ဒုးတဘျီန့ၣ် ဒ်သိးဒီးလီဝါဒံးအတၢ်ဒုးအသိးန့ၣ်လီၤ. အခီပညီမၤဝဲဒၣ်လၢအံၣ်စရ့လးသ့ၣ်တဖၣ် တကတီၢ်ပာ်အသးဘၣ်အဃိသတးဒီးန့ၣ် အဝဲန့ၣ် Netanyahu အပှၤကတိၤတၢ်ပၢကတိၤပာ်ဖျါထီၣ်ဝဲ ဒီးအဝဲစံးကဒီးဝဲဒၣ်ဒ်အံၤ, ပတအိၣ်လၢကါစၢ်အပူၤ လီၤစိၤလီၤထီဘၣ်. ပကအိၣ်ဒၣ်တၢ်ထဲတကၠိဖိတလီၢ်ဖိလီၤ. တုၤလၢပတၢ်ဖံးတၢ်မၤဝံၤဘျီန့ၣ် ပကဟးထီၣ်လီၤ. အတၢ်ဖံးတၢ်မၤဝံၤစံးတၢ်န့ၣ် အခီပညီတုၤလၢပလဲၤဝဲနုာ်လၢကါစၢ်ပူၤ, တုၤလၢပမၤလ့ၤတုၤလ့ၤတီၤကွံာ် Hamas သ့ၣ်တဖၣ် မ့ၢ်န့ၢ်ခဲလၢာ်မးဒီး ပကဟးထီၣ်ကွံာ်လၢကါစၢ်ပူၤလီၤ. အတၢ်တခါအံၤန့ၣ်ဒုး အတၢ်တီၢ်အိၣ်နီၤ လၢယဆိကမိၣ်သး ကနုာ်လီၤဝဲဒၣ် ဝံၤဘျီန့ၣ်ဒီး ကလူၤမၤဝဲဒၣ်အတၢ်ဖံးတၢ်မၤ ကမၤလ့ၤတုၤမၤလ့ၤတီၤ မၤသံကွံာ်ဝဲဒၣ် Hamas သ့ၣ်တဖၣ်အံၤခဲလၢာ်မ့ၢ်ဝံၤမးန့ၣ် အသုဝဲသ့ၣ်တဖၣ်ကဟးထီၣ်လီၤ. အဃိသတးဒီးန့ၣ် အတၢ်န့ၣ်မ့ၢ်ကသူတၢ်ဆၢကတီၢ်ပှဲၤသီလဲၣ်, ပှဲၤနွံလဲၣ်, ပှဲၤလါလဲၣ်, ပှဲၤနံၣ်လဲၣ် ပတဲတဘၣ်ဘၣ်. တၢ်လၢအံၣ်စရ့လးန့ၣ် တၢ်အစံးအိၣ်ပှၤကၢၤယံၤ ပှၤတဂၤ လဲၤဝဲလီၤလၢတၢ်လီၢ်အိၣ်ယံၤထီၣ် တဟးထီၣ်လၢၤဘၣ်သ့ ပှၤတဒူၣ်န့ၣ်. အဃိသတးဒီးန့ၣ် ပှၤအါဒံအါဂၤန့ၣ် နာ်ဝဲဒၣ်ကကန့ၣ်မး, နာ်ဝဲဒၣ်ကန့ၣ် ဘၣ်မနုၤအဃိသတးလဲၣ် အပူၤကွံာ်န့ၣ်ဒၣ် အဝဲဟံးပှၤတၢ်လီၢ်တၢ်ကျဲလၢအပူၤကွံာ်န့ၣ် မၤသးဒ်န့ၣ်တဘျုးတီၤညါ, အိၣ်ပအိၣ်ဖးထီလိာ်ဝဲသုဘၣ်. အဃိသတးဒီး အံၤဝဲအနီၣ်က့ၤလီၤဝဲဒၣ်ပှၤကါစၢ်သ့ၣ်တဖၣ်တၢ်ဆၢလၢ်, အဃိဒီးပှၤပျံၤဝဲဒၣ် ကါစၢ်လၢတၢ်ဖီခိၣ်န့ၣ်မ့ၢ်ကပၢကွံာ်ဝဲဃီဧါ, ဘၣ်ဆၣ်နာ်က့ဒီး တဲဝဲဒၣ်ဒုး ပတပၢဘၣ် တဲဝဲ, ပတပၢဘၣ်, ပတအိၣ်လီၤစိၤဘၣ် တဲဝဲ, ပတၢ်ဖံးတၢ်မၤမ့ၢ်ဝံၤန့ၣ်ဒီး ပကဟးထီၣ်လီၤ. အခီပညီအတၢ်မၤဝံၤတခါန့ၣ်ဒီး ကမၤလ့ၤတုၤလ့ၤတီၤဝဲဒၣ်ကါစၢ်, ဝံသးစူၤ ကမၤလ့ၤတုၤလ့ၤတီၤဝဲဒၣ် Hamas ဒ်သိးဒီး Hamas အဂံၢ်အဘါသုတအိၣ်လၢၤတဂ့ၤ, အဂံၢ်အဘါမ့ၢ်အိၣ်န့ၣ် အခီပညီ အသုဝဲသ့ၣ်တဖၣ်ကကူၣ်ထီၣ်ဖးလီၤတၢ်ဒ်သိးဒီး လါထီၣ် 7 သီသ့ဒံး, အဃိသတးဒီး ကမၤဝဲဒၣ်တုၤလၢအဘျဲးလီၤမၢ်ကွံာ်တစု အန့ၣ်ဘၣ်န့ၣ် Hamas အဂံၢ်အဘါတအိၣ်လၢၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် Netanyahu အပှၤကတိၤတၢ်ပၢ ကတိၤပာ်ဖျါထီၣ်ဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဟါညါအံၤ တၢ်ကစီၣ်တဘျုးခါ လၢယဟံးန့ၢ်ဒီးယဟဲတဲပၠးဂုာ် တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤ ပှဲၤပှဲၤအံၤလီၤ. တၢ်ဘျုး.